ကဲ ဂီၤလၢအဂ့ၤ သမူသကိးသ့ၣ်မ့ၢ်နီၤ, တနံၤညါအံၤ ကတဲပျးယသုတၢ်တခါ မ့ၢ်တၢ်လၢသုသ့ၣ်ညါကိးဂၤဒဲးလီၤ. ဂီၤမုၢ်မုၢ် ဂီၤမုၢ်မုၢ် အဝဲ ယဆိကမိၣ်သး ပှၤကိးဂၤဒဲးသးလီတၢ်မုာ်တၢ်ခုၣ်, ပှၤကိးဂၤဒဲးသးလီတၢ်သဘျ့, ပှၤကိးဂၤဒဲးသးလီတၢ်ခွဲးတၢ်ယာ်န့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်ပူၤလဲၢ်ပူၤလီၤတံၢ်လီၤဆဲးန့ၣ် အဝဲ ယ profession တဂၤတဲဝဲမ့ၢ်နီၤ, အဃိသတးန့ၣ်မ့ၢ်တၢ်လၢအဘၣ်လီၤ, ဒီးယတူၢ်လိာ်အသ့လီၤ. ပှၤတကလုာ်ဒီးတကလုာ်န့ၣ် သးလီတၢ်သဘျ့ဒၣ်ဝဲ, ပှၤတကလုာ်ဒီးတကလုာ်န့ၣ် သးလီတၢ်ခွဲးတၢ်ယာ်ဒၣ်ဝဲ, ပှၤတကလုာ်ဒီးတကလုာ်န့ၣ် သးလီအတၢ်မုာ်တၢ်ခုၣ် အတၢ်တီတၢ်လိၤ အတၢ်တုၤသိးထဲသိးဒၣ်ဝဲလၢဟီၣ်ခိၣ် လၢယီၢ်လီၤဝဲဒၣ်တကဝီၤန့ၣ်လီၤ. ဘၣ်ဆၣ်ဒီး တၢ်လၢတၢ်မုာ်တၢ်ခုၣ်တၢ်တုၤသိးထဲသိးတၢ်သဘျ့စံးတၢ်န့ၣ် မ့ၢ်တၢ်မနုၤတဖၣ်လဲၣ်, ဒီးပကသူၣ်ထီၣ်သ့လၢကျဲဒ်လဲၣ်န့ၣ် အဝဲပဆိကမိၣ်သးဒုးဘၣ်ကိးဂၤဒဲးလီၤ. ဒီးမ့ၢ်ဒၣ်တၢ်ဒုးသ့ၣ်ညါထီၣ်ကညီဖိလီၤ. လီၤဆီဒၣ်ကညီဖိလၢအတဲတလၢာ်ပယီၤသ့ၣ်တဖၣ်, အဝဲမ့ၢ်ဒၣ်ဝဲပှၤကညီ အတဲတလၢာ်ပယီၤဘၣ်သ့ၣ်တဖၣ်ဒုးသ့ၣ်ညါဝဲအိၣ်လီၤမ့ၢ်နီၤ. ဒီးပှၤလၢအတတဲပယီၤတဘၣ်နာ်က့န့ၣ် သ့ၣ်ညါအိၣ်, ဘၣ်ဆၣ်န့ၣ်မ့ၢ်တၢ်ဒုးသ့ၣ်နီၣ်ထီၣ်ဒုးသ့ၣ်ညါလိာ်က့ၤသးလီၤနီၤ. အဝဲတၢ်လၢတၢ်မုာ်တၢ်ခုၣ်စံးတၢ်န့ၣ်, ဒီးတၢ်မုာ်တၢ်ခုၣ်စံးတၢ်န့ၣ် မ့ၢ်ဝဲဒၣ် ပှၤကိးဂၤဒဲးလိၣ်ဘၣ်လီၤ. နပကသူၣ်ထီၣ်သ့လၢ ဟဲသ့သးန့ၣ် သ့ဝဲဒၣ်လၢကျဲသၢဘိမ့ၢ်နီၤ. တၢ်မုာ်တၢ်ခုၣ်န့ၣ် ပကိးလၢအဝဲ romantic, တၢ်မုာ်တၢ်ခုၣ်ကျဲတၢတဘိန့ၣ် ခီပညီန့ၣ် တၢ်ပျၢ်လိာ်သးတၢ်ကမၣ်, တၢ်အီၣ်သကိးအီသကိး တၢ်အိၣ်ဃုာ်တပူၤဃီ. အဃိသတးန့ၣ် ပမ့ၢ်ကွၢ်လၢပှၤကညီ context ခီန့ၣ် ပကသူၣ်ထီၣ်လၢတၢ်မုာ်တၢ်ခုၣ်အကျဲ, ပကသူၣ်ထီၣ်လၢတၢ်တုၤသိးထဲသိးအကျဲန့ၣ် ပမိၢ်ပၢ်ဂဲၤလိာ်တ့ၢ်လၢဟ့ၣ်ကညီကီၢ်တဘျီဃီလၢ အကဲထီၣ်အသးတသ့ဘၣ် ယဆိကမိၣ်သး. တၢ်မုာ်တၢ်ခုၣ်ဝဲန့ၣ် ပကသူၣ်ထီၣ်လၢ romantic love န့ၣ် အကဲထီၣ်အသးတသ့ဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပှၤကညီဒီးပယီၤန့ၣ် အ့ၣ်လိာ်အသးလၢပျၢၤလၢကစၢၢ် ဒီးကသူၣ်ထီၣ်ဒၣ်လၢတၢ်မုာ်တၢ်ခုၣ်လၢ အိၣ်ဃုာ်တပူၤဃီ လဲၤဃုာ်တပူၤဃီ မံဃုာ်တပူၤဃီ ပျၢ်လိာ်သးတၢ်ကမၣ် ဆိကမိၣ်အပျၢ်တကဲနီတဂၤဘၣ်. တၢ်ဝဲန့ၣ်ပဘၣ်သ့ၣ်ညါဆိအီၤ. ဒီးအဝဲန့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် အဝဲအိၣ်ဒီးအတၢ် ပကတဲလဲၣ် အတၢ်လီၤဆီလိာ်အသးမ့ၢ်နီၤ. ပှၤတကလုာ်ဒီးတကလုာ် အတၢ်ဆဲးတၢ်လၤ တၢ်စံၣ်စိၤတဲစိၤလီၤဆီလိာ်အသးအဃိသတးန့ၣ် ပကသူၣ်ထီၣ်ကန့ၣ်ဒီး မ့ၢ်တၢ်ကီလၢပက fix ဝဲဒၣ် multiculturalism ဝဲန့ၣ် မ့ၢ်တၢ်လၢကီခဲဖးဒိၣ်ညါ. ပကီၢ်ပယီၤ ပှၤကညီလၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် အဲၣ်ဒိးသူၣ်ထီၣ်ဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ် ဘၣ်ဆၣ်ဒီး အတၢ် fail လၢကိးဘျီဒဲးလီၤ. အတၢ်တကဲထီၣ်နီတဘျီဘၣ်. အဝဲန့ၣ် ပကသူၣ်ထီၣ်လၢကျဲတၢတဘိန့ၣ် ဒ်တၢ်အဲၣ်တၢ်ကွံအကျဲန့ၣ် ပသူၣ်ထီၣ်တန့ၢ်ဘၣ်. ကဲထီၣ်ဝဲဒၣ်တၢ်တခါလၢ အဝဲန့ၣ်နတတုၤသိးထဲသိးနီတဘျီဘၣ်. တၢ်လၢပဘၣ်သ့ၣ်ညါအီၤန့ၣ်တခါ ခံခါတခါ တၢ်မုာ်တၢ်ခုၣ်အကျဲန့ၣ် ပသူၣ်ထီၣ်အီၤသ့ဝဲဒၣ် လၢတၢ်မနုၤလဲၣ် လၢတၢ်စုကဝဲၤအဃိ ပဟ့ၣ်အဒိလီၤ. ဒ်သိးကီၢ်ပယီၤပူၤန့ၣ် မတၤအိၣ်မုာ်အိၣ်ခုၣ်ဘၣ်လဲၣ်န့ၣ် အဘူးကတၢၢ်လီၤဒ်သိးဝးန့ၣ် ခီဖျိလၢတၢ်စုကဝဲၤအသုးဂံၢ်ဘါ အတၢ်ပီးတၢ်လီလၢပှဲၤအဃိသတးန့ၣ် နတဟဲမၤယၤဘၣ်, ယတလဲၤမၤနၤဘၣ်, ယအိၣ်လၢယလီၢ် နအိၣ်လၢနလီၢ်, ယတၢ်စုကဝဲၤအိၣ် ယဂံၢ်ယဘါအိၣ်, နတၢ်ဂံၢ်တၢ်ဘါအိၣ်အဃိသတးန့ၣ် ပှၤတလဲၤမၤဘိနၤဘၣ် နတလဲၤမၤဘိနၤန့ၣ် အဝဲတၢ်မုာ်တၢ်ခုၣ်ကျဲခံဘိတဘိ. ဖဲအဒိဒ်သိးရၢၢ်ခၢၣ်န့ၣ် အခီၣ်ထံးန့ၣ် စးထီၣ်အတၢ်ပၢၢ်ဆၢန့ၣ် အဝဲ ပှၤတဲအီၤ ပှၤပယီၤတဲအီၤအၢအၢသီသီ ဘၣ်ဆၣ်ဒီးလီၢ်ခံတုၤလၢအဂံၢ်အဘါအိၣ် တုၤလၢတၢ်စိတၢ်ကမီၤအိၣ် ဒီးပကတဲလၢပယီၤန့ၣ် အဝဲကိးဝဲဒၣ် ဆွေးနွေးပွဲမ့ၢ်နီၤ, ဒ်သိးသုးအိၣ်ကျၢၢ်ထိညါန့ၣ်တဲလီၤ. ပမ့ၢ်အိၣ်အဂၤ 10 န့ၣ် ပှၤကိးဘၣ်လၢ သူပုန်, ပမ့ၢ်အိၣ်အဂၤ 100 န့ၣ် ပှၤကိးဘၣ်လၢ သောင်းကျန်းသူ, နပမ့ၢ်အိၣ်အဂၤ 1000 စးဖီခိၣ်ဘျီန့ၣ် ပှၤကိးပှၤလၢအဝဲန့ၣ် လက်နက်ကိုင်အဖွဲ့ ပမ့ၢ်အိၣ်ပှၤလၢဂၤလၢကလးဘၣ်န့ၣ် ပှၤကိးပှၤလၢ တော်လှန်ရေး လီၤ. ဒ်န့ၣ်အသိးန့ၣ် တၢ်လၢယအဲၣ်ဒိးတဲန့ၣ် တၢ်မုာ်တၢ်ခုၣ်န့ၣ် သူၣ်ထီၣ်သ့လၢကျဲန့ၣ် အတဘိသ့စ့ၢ်ကီးမ့ၢ်နီၤ. အဒိလီၤဖဲအဒိဒ်သိးအဝဲန့ၣ် Russia, America အန့ၣ်တကဲလိာ်အသးနီတဂၤဘၣ်. North Korea, South Korea တကဲလိာ်အသးနီတဂၤဘၣ်. ဒီးတရူး ဒီးပကတဲ ပကတဲတသရိာ်ဒီးအမဲရကၤ တကဲလိာ်သးနီတဂၤဘၣ်. ဘၣ်ဆၣ်ဒီး ခီဖျိလၢနၤတၢ်စုကဝဲၤအိၣ် ယၤတၢ်စုကဝဲၤအိၣ်, တၢ်စုကဝဲၤအကိးဂၤဒဲးန့ၣ် အဝဲထံဃာ်ဝဲဒၣ်ဟီၣ်ခိၣ်အတၢ်မုာ်တၢ်ခုၣ်န့ၣ် သ့စ့ၢ်ကီးကျဲတဘိ, အဝဲန့ၣ်န့ၣ် မ့ၢ်တၢ်တခါလၢ ပအဲၣ်ဒိးတဲန့ၣ် မ့ၢ်တၢ်တခါလၢအဝဲန့ၣ် ပှၤသူၣ်အီၣ်တၢ်မုာ်တၢ်ခုၣ်အကျဲအလါဂၤတဘိန့ၣ်လီၤ. ဒီးဆူမဲာ်ညါတဘိန့ၣ် အဝဲန့ၣ်ဆူမဲာ်ညါတဘိန့ၣ် တၢ်မုာ်တၢ်ခုၣ်အကျဲန့ၣ် ဒ်လဲၣ်န့ၣ် ခီဖျိလၢ အဝဲန့ၣ်န့ၣ် ပတဲယၤလဲၣ်, အိၣ်ဃုာ်တပူၤဃီ အီၣ်ဃုာ်တပူၤဃီတသ့ဘၣ်, ဒီးအဝဲန့ၣ် တၢ်စုကဝဲၤန့ၣ်တအိၣ်ဘၣ်, ဒီးကျဲအဂၤတဘိန့ၣ် ခီဖျိလၢအဝဲန့ၣ် divorce, အဝဲန့ၣ်နမၤလီၤဖးကွံာ်နသး, နအိၣ်ဂၤပူၤဂၤပူၤ, နအဲၣ်ဒိးအိၣ်ဟံၣ်တဖျၢၣ်ဃီ နအ့ၣ်လိာ်တူနၤသးအိၣ်တမုာ်လၢၤဘၣ်, ကစၢ်တ့ဟီၣ် ဟံၣ်ဃီလၢအသီဒီးအဝဲန့ၣ် တၢ်မုာ်တၢ်ခုၣ်စ့ၢ်ကီးန့ၣ် ကအိၣ်ထီၣ်ဝဲလီၤ. ဘၣ်မနုၤလဲၣ်န့ၣ် တၢ်လၢထံကီၢ်တၢ်အိၣ်လီၤဆီဒီးတၢ်သူၣ်အီၣ်တၢ်မုာ်တၢ်ခုၣ်န့ၣ် နမ့ၢ်ကွၢ်က့ၤလၢ Europe န့ၣ် စးထီၣ်သးလၢ 1648 န့ၣ်မ့ၢ်နီၤ, 1648 အနံၣ်န့ၣ် ဖဲန့ၣ်အခါန့ၣ် ဘီမုၢ်သ့ၣ်တဖၣ်တဘ့ၣ်ဒီးတဘ့ၣ်ဒုးလိာ်သး ရိမ့ၤအ့ၣ်ပၢ်ယၣ်မ့ၢ် အဝဲန့ၣ်န့ၣ် တၢ်မလီၢ် န့ၣ်မဝ့ၤအ့ၣ်ပၢ်ယၣ်မ့ၢ် အဝဲန့ၣ် ပီၣ်တူၣ်ကံၣ်အ့ၣ်ပၢ်ယၣ်မ့ၢ် တၢ်မနုၤလဲၣ် ဒီဒီထၢမ့ၢ်နီၤ. ဖဲန့ၣ်အခါန့ၣ်န့ၣ် တၢ်မုာ်တၢ်ခုၣ်ထံကီၢ်တဘ့ၣ်ဒီး ပှၤဒုးလိာ်သးတကရၢတကရၢ အ့ၣ်ပၢ်ယၣ်တဘ့ၣ်တဘ့ၣ်, ဘၣ်ဆၣ်နာ်က့န့ၣ် ဒ်သိးတၢ်မုာ်တၢ်ခုၣ်ကအိၣ်ထီၣ်က့ၤအဂီၢ်န့ၣ် အဝဲခွဲးဖးလီၤက့ၤသး ထံကီၢ်တဘ့ၣ်တဘ့ၣ်တဘ့ၣ်ဘၣ်န့ၣ် ဖဲန့ၣ်အခါန့ၣ် တၢ်မုာ်တၢ်ခုၣ်အိၣ်ထီၣ် ဒီးတကးဒံးဘၣ်န့ၣ် ပကွၢ်က့ၤလၢဟီၣ်ခိၣ်တၢ်ဒုးခံဘျီတဘျီန့ၣ်, ပကွၢ်က့ၤလၢဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲ ဖဲလၢဟီၣ်ခိၣ်တၢ်ဒုးခံဘျီတဘျီဝံၤန့ၣ် တၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ် ကီၢ်ဟဲအိၣ်ထီၣ်ဒီဒိၣ်န့ၣ်, ကီၢ်ဟဲအိၣ်ထီၣ်ဒ်သိးလၢအဝဲန့ၣ်န့ၣ် India မ့ၢ်ဂ့ၤ, အဝဲန့ၣ် Myanmar မ့ၢ်ဂ့ၤ ဒီးထံကီၢ်အဂၤဒီဒီထၢမ့ၢ်နီၤ. ဒီးလၢအဝဲန့ၣ်န့ၣ် ပကွၢ်လၢ Soviet Union အပူၤန့ၣ် နကွၢ်န့ၣ် တၢ်အ့ၣ်လိာ်ဆိးက့သ့ၣ်တဖၣ် တၢ်မၤသံမၤဝီလိာ်သးအိၣ် တၢ်ဃူတၢ်ဖိးသ့ၣ်တဖၣ်တအိၣ်ဘၣ်အဃိသတးန့ၣ် လၢလီၢ်ခံန့ၣ် ခွဲးထွဲဒီးကသး Ukraine မ့ၢ် ထံကီၢ်တဘျုးဘ့ၣ်မ့ၢ် ဒီဒီထၢဘ့ၣ် 10 ဘျဲၣ်, အန့ၣ်န့ၣ် ဖဲ 1989 ဒီး 91 92 ဖဲန့ၣ် ထံကီၢ်အိၣ်ထီၣ်အသီသ့ၣ်တဖၣ်ဒီးအဝဲန့ၣ် တၢ်မုာ်တၢ်ခုၣ်ကျဲန့ၣ် အိၣ်ထီၣ်သ့စ့ၢ်ကီးအကျဲတဘိန့ၣ်လီၤ. လၢတၢ်ဂ့ၢ်န့ၣ်န့ၣ်အဃိသတးန့ၣ်န့ၣ် ပအဲၣ်ဒိးတဲ ဒ်သိးလၢအဝဲန့ၣ် ထံကီၢ်ဒီဒိၣ်ဒီထၢမး ခီဖျိတၢ်အ့ၣ်လိာ်ဆိးက့သီန့ၣ် ခွဲးထွဲအီၤဂၤက့ၤဂၤက့ၤဘျီဒီးအဝဲန့ၣ်န့ၣ် နအိၣ်ဒီးနတၢ်ခွဲးတၢ်ယာ် နအိၣ်ဒီးနလိၣ်နပာ် နအိၣ်ဒီးနတၢ်စံၣ်စိၤတဲစိၤ နမၤလၢပှဲၤအဃိသတးန့ၣ်န့ၣ် အဝဲန့ၣ် ပကတဲလၢ တၢ်မုာ်တၢ်ခုၣ်အကျဲစ့ၢ်ကီးန့ၣ် အိၣ်ထီၣ်တဘိလီၤ. ခဲအံၤန့ၣ် ကီၢ်ပယီၤန့ၣ် ပတဲလိၤလိၤလီၤ. အဝဲ ခီဖျိလၢအိၣ်ဃုာ်တလိၣ်ဃီတသ့ဘၣ်, ဒီးစုကဝဲၤတအိၣ်ဘၣ်အဃိသတးန့ၣ် တၢ်သံတၢ်ပှၢ်န့ၣ်အိၣ် နတနၢၤယၤ ယတနၢၤယၤ, အဃိသတးန့ၣ်န့ၣ် ပမ့ၢ်အိၣ်ဂၤက့ၤဂၤက့ၤန့ၣ် ဆိကမိၣ်သးကဂ့ၤဒိၣ်န့ၢ်ဒံး ပအိၣ်ဒီးပအ့ၣ်လိာ်တိၢ်နါပသးဝဲန့ၣ်ဒီး ကလုာ်ဒူၣ်ဖိသ့ၣ်တဖၣ် ကြၢးဆိကမိၣ်ဒီးကြၢးနၢ်ပၢၢ်ဒီးကြၢးဆိကမိၣ်န့ၢ်တၢ်သီမ့ၢ်နီၤ. တၢ်ဝဲန့ၣ်မ့ၢ်တၢ်လီၢ်လံၤလီၤ ဘၣ်ဆၣ်န့ၣ် ကြၢးဆိကမိၣ်သီထီၣ်က့ၤဝဲ ဖဲအဒိဒ်သိးပျီတလီၢ်လီၤမ့ၢ်နီၤ. ပျီတလီၢ်န့ၣ် ဖဲအဒိဒ်သိးပျီတလီၢ်လီၤ. ပျီတလီၢ်န့ၣ် အဝဲ နဖိအဂၤ 10 လီၤ. နမ့ၢ်မၤအီၤသကိးဝဲ ဂၤနၢၤဂၤနၢၤဖဲန့ၣ်န့ၣ် အဝဲမၤအီၤသကိးအီၤသကိးန့ၣ် အိၣ်ဒီးနဖိန့ၣ်လံၤဘျီန့ၣ် ကအ့ၣ်လိာ်တိၢ်နါသး ဒီးကအိၣ်ဒၣ်ကခုတနီၤကကၢၣ်တနီၤ မၤတၢ်ဆူၣ်တနီၤတဆူၣ်တနီၤ အဃိသတးန့ၣ် ကကဲအီၤတၢ်ကီတၢ်ခဲသ့လီၤ. ဘၣ်ဆၣ်နာ်က့ တၢ်လၢပအဲၣ်ဒိးတဲန့ၣ် နမ့ၢ် မ့ၢ်မိၢ်ပၢ်လၢသူၣ်ဆါသးဆါန့ၣ် နဟ့ၣ်လီၤဂၤခိးဂၤခိး ဂၤက့ၤဂၤက့ၤ တဂၤတကါခံကါ အဲဒ်စါမ့ၢ် အဃိသတးန့ၣ် နဆိကမိၣ်သးမၤအီၤဝဲသ့ပူၤတသ့န့ၣ် အဝဲန့ၣ် အတၢ်ခွဲးတၢ်ယာ် မၤအပှၤခုပူၤဒီးကမၤဝဲ အစံာ်ပူၤဒီးကပျီ ဒီးအခုဒီးကဂ့ၤထီၣ် ဒီးမၤအီၤဘုဒီးကန့ၢ်အါ မၤအီၤကျိဒီးကန့ၢ်အါ အဃိသတးန့ၣ် ဒိးသန့ၤအသးလၢပှၤတဂၤတဂၤလီၤ. နမ့ၢ်အိၣ်ဃုာ်တလိၣ်ဃီဒီးကၢၣ်ပူၤဒီးကၢၣ် ခုပူၤဒီးခု နၢ်တီၢ်ပူၤဒီးနၢ်တီၢ် အဃိသတးန့ၣ် ပှၤလၢမၤတၢ်ဆူၣ်သ့ၣ်တဖၣ်န့ၣ် ကကဲအီၤတၢ်သိၣ်လီၤဘှံးသးလီၤတီၤလၢအဂီၢ်လီၤ. ယနၢ်ပၢၢ်ဒ်န့ၣ် အဃိသတးန့ၣ် တၢ်လၢယအဲၣ်ဒိးတဲဟီန့ၣ် ပဝဲ ပှၤကလုာ်ဒူၣ်ဖိလၢကီၢ်ပယီၤခဲလၢာ်န့ၣ် ပမ့ၢ်သးလီတၢ်မုာ်တၢ်ခုၣ်န့ၣ် မ့ၢ်ပသူၣ်ထီၣ်အီၤတ့ၢ်လၢ အီၤလၢတၢ်အဲၣ်တၢ်ကွံအကျဲန့ၣ် ပသူၣ်အီၤနံၣ် 70 ဘျဲၣ်လံတန့ၢ်ဘၣ်. ဒီးကျဲခံဘိတဘိန့ၣ် ပသူၣ်အီၤဖးယံာ်လံ. နာ်က့န့ၣ် ပှၤလၢသူၣ်အီၤဝဲမ့ၢ်န့ၢ်န့ၣ် ကမ့ၢ်ဒၣ်ဝါ ဒီးရၢၢ်ခၢၣ်ဒုးပတဲတသ့ဘၣ်. အဝဲန့ၣ်ခီဖျိလၢတၢ်စုကဝဲၤသ့ၣ်တဖၣ် ထံဃာ်ဂ့ၤတၢ်အဃိသတး ဒီးကျဲသၢဘိတဘိန့ၣ် ကျဲအိၣ်တီၢ်လၢပဂီၢ်န့ၣ် အိၣ်ဒၣ်ကျဲသၢဘိတဘိလီၤ. ဒီးပအိၣ်ဂၤက့ၤဂၤက့ၤ နၤလၢနလီၢ် ယၤလၢယလီၢ် ပပာ်ကဲလိာ်ပသး ခီဖျိလၢပတၢ်ပနီၣ်တအိၣ်လီၤတံၢ်လီၤဆဲးဘၣ်အဃိသတးန့ၣ် နပာ်ကဲယၤတသ့ ယပာ်ကဲနၤတသ့ နကိးအီၤလၢကီၢ်ပယီၤအဃိသတးန့ၣ် ကီၢ်ပယီၤကဒုးန့ၣ် ကီၢ်ပယီၤကမၤနၤန့ၣ် အဃိသတးန့ၣ် တၢ်လၢပကဘၣ်ဃုကျဲ ပကဘၣ်မၤသကိးအီၤ လၢပကသးလီတၢ်မုာ်တၢ်ခုၣ်အဃိသတးန့ၣ် ကျဲအိၣ်မ့ၢ်နီၤ. ကျဲသ့ၣ်တဖၣ်န့ၣ် ပကဘၣ်ကြၢးဆိကမိၣ် ဒီးလဲၤသကိးအီၤ လၢတၢ်အဲၣ်တၢ်ကွံအကျဲ, အဝဲန့ၣ်မ့ၢ်စ့ၢ်ကီး ကျဲလၢနကလဲၤဆူမဲာ်ညါလီၤမး. ဘၣ်မနုၤစိၤလဲၣ်န့ၣ် ခဲအံၤန့ၣ် ပှၤကညီဖီၣ်တၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်အဂၤက့ဂၤခီ ဒီးအိၣ်လီၤဖးဝဲဒၣ်လၢမုၢ်ထီၣ်မုၢ်နုာ် ဒီးတၢ်ဝဲန့ၣ်န့ၣ် လၢအတၢ်မုာ်တၢ်ခုၣ်အကျဲအဂီၢ်န့ၣ် အကစၢ်ဃုဝဲစ့ၢ်ကီးလီၤ. ဘၣ်မနုၤစိၤန့ၣ် ဖဲအဒိလီၤ ပကတဲ BGF န့ၣ် ဖဲအလီၢ်တကဝီၤဒီး ကွၢ်ဟံၣ်ဖိဃီဖိ အဝဲန့ၣ် ယပှၤကလုာ် ဖဲယအိၣ်အလီၢ်ကဝီၤဒီး မ့ၢ်အိၣ်ခုၣ်အိၣ်မုာ်အိၣ်ခုၣ်ဒီး မ့ၢ်စ့ၢ်ကီးအဝဲန့ၣ် ဒီးအတၢ်ဘၣ်မးန့ၣ် ဒီး DKBA ဒီးအိၣ်ဒၣ်တက့ဖိဒီး ကွၢ်လၢထံဖိကီၢ်ဖိမ့ၢ်အိၣ်မုာ်အိၣ်ခုၣ်ဘၣ်ဒီး အဝဲန့ၣ် အိၣ်ဝဲသ့မး ယအဲၣ်ဒိးတဲအါန့ၣ် အဝဲန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢနဘၣ်ဆိကမိၣ်န့ၢ်အီၤ, ဒီးပပှၤကလုာ်ဟီန့ၣ် ဖီတၢၣ်တရှဲတလဲဘၣ်အဃိသတးန့ၣ်န့ၣ် DKBA ဒီးလဲၤတပူၤ, PC ဒီးလဲၤတပူၤ, BGF ဒီးလဲၤတပူၤ, KNU ဒီးလဲၤတပူၤ, KNLA လဲၤတပူၤ, KTLA လဲၤတပူၤ, ခီဖျိလၢဖီတၢၣ်တရှဲဘၣ်, ဒီးကသီၣ်တၢ်မနုၤလဲၣ် ကမၤတၢ်မနုၤလဲၣ် ဖီတၢၣ်တရှဲတလီၤတံၢ်ဘၣ်. အဃိသတးန့ၣ်န့ၣ် ပမ့ၢ်မၤဘၣ်ဖုလၢအဝဲန့ၣ်န့ၣ် တၢ်အိၣ်ဃုာ်အီဃုာ်အီဒီး နမၤဂၤက့ဂၤခီဒီး နအိၣ်ဖဲနလီၢ် နကျဲနသနၢၣ်ဒၣ်ဝဲ နဆီလီၤနခီပနံာ် နမၤထီၣ် နခုနဝ့ၢ်ဒၣ်န့ၣ်လီၤမး ယအဲၣ်ဒိးတဲ. အဃိသတးန့ၣ် တဲဝဲလၢပှၤကလုာ်အတၢ်မိၣ်န့ၢ်သးလီဧါ, လီၢ်ကဝီၤတၢ်မိၣ်န့ၢ်သးလီဧါ, ကီၢ်ဒီဘ့ၣ်အတၢ်မိၣ်န့ၢ်သးလီဧါန့ၣ် အဝဲပဘၣ်ဆိကမိၣ်လီၤတံၢ်လီၤဆဲး. တၢ်သၢထံၣ်န့ၣ် ဆိကမိၣ်သးလၢပှၤမ့ၢ်နၢ်ပၢၢ်ဒီး အဝဲကမၤလီၤက့ၤဝဲဒီးကဘၣ်လီၤတံၢ်လီၤဆဲးလီၤမးနီၤ. အဃိသတးန့ၣ် ပှၤလၢအဖီၣ်နီၣ်ဂံၢ်ခံသ့ၣ်တဖၣ် ကြၢးဆိကမိၣ်တၢ်ဂ့ၤဝဲလီၤတံၢ်လီၤဆဲးလၢပကသူၣ်ထီၣ်တၢ်မုာ်တၢ်ခုၣ်အဂီၢ်, လၢပပှၤကလုာ်အဂီၢ်, လၢကလုာ်ဒူၣ်ဖိအဂီၢ်, လၢပလီၢ်ကဝီၤအဂီၢ်, လၢဟီၣ်ခိၣ်ဒီဘ့ၣ်ညါအဂီၢ်န့ၣ် မ့ၢ်ပကသူၣ်ထီၣ်ကျဲဖဲလဲၣ်တဘိလဲၣ် ဒီးပကဒုးနဲၣ်သကိးပသးဒ်လဲၣ်န့ၣ် မူဒါအိၣ်လၢနၤပှၤပစုပူၤကိးဂၤဒဲး လၢပကဘၣ်ဆၢထၢၣ်ဒီးပကဘၣ်မၤလီၤ. တၢ်ဘျုး.